ဂီၤလၢအဂ့ၤ ကိးမီၣ်တကိး ကညီဖိကိးဒံကိးဂၤဒဲး လၢတၢ်လီၢ်ကိးပူၤကိးတီၤ, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ လၢအပိာ်ထွဲဒီးကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖးလၢ Dino and Focus Channel စံးဘျုးသုအဒိၣ်အအါန့ၣ်လီၤ. တဂီၤညါအံၤ 13 သီ တၢ်ကစီၣ်တခါဒီး December 13 သီ တၢ်ကစီၣ်တခါဟံးန့ၢ်ဝဲဒၣ်လၢ သုးထံဆါ live ယဟံးန့ၢ်တၢ်တကုာ် တကတၢၢ်ဘၣ်. တၢ်ဂ့ၢ်တခါလီၤမ့ၢ်တဲ အဝဲကတိၤဝဲတၢ်ဂ့ၢ် ခံခါသၢခါညါ ဒီးတၢ်ကစီၣ်န့ၣ် အခိၣ်တီကစံးမးဒ်အံၤ, အံၣ်စရ့လး ကတီၤအသးလၢကမၤဟးဂီၤကွံာ် Iran အ nuclear လီၢ် ကိးတီၤဒဲးလီၤ. အံၣ်စရ့လးအိၣ်ဒီးတၢ်ကတဲာ်ကတီၤသးလၢကမၤဟးဂီၤကွံာ် Iran အ nuclear အလီၢ် ကိးကတီၤဒဲး, အဝဲဒၣ်အံၤ မ့ၢ်တၢ်ဒုးတၢ်ယၤအဆၢကတီၢ်အစိၤ, လဲၤကွၢ်ဒီးကွၢ်လၢ ဆိကမိၣ်ဒီပုၢ်ဝဲၢ်မ့ၢ်ကွၢ်ဒံးကထံၣ်နီၤ လၢ တၢ်ကစီၣ်လၢကီၢ်ချၢသ့ၣ်တဖၣ် ဒီးတၢ်အခီၣ်ထံးန့ၣ် တၢ်တရၢးကွၢ်ဝဲလၢအံၣ်စရ့လးဒီး Hezbollah န့ၣ် အဝဲမၤတၢ်အၢၣ်လီၤအီလီၤလၢကပတုာ်တၢ်ဟူးတၢ်ဂဲၤတၢ်ဒုးလီၢ်ခးလိာ်သးတကၠိၢ်တလီၢ်အံၤန့ၣ် ဆိကမိၣ်ဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ဒုးန့ၣ်တအိၣ်ထီၣ်လၢၤဘၣ်. အနီၢ်ခီမ့ၢ်ဝဲသ့ၣ်ဧါနီၤ, အိၣ်ကဒီးလၢ Syria တခါဒီး Syria အကီၢ်ခိၣ်လၢအမံၤလၢ Assad န့ၣ် အဘၣ်တၢ်ပူထီၣ်အီၤဒီးဂုာ်ဆူၣ်က့ၤအတၢ်စိတၢ်ကမီၤ ခဲခါအံၤဒီးအဝဲလဲၤ အိၣ်ကဒၢက့ၤဝဲဒၣ်ဟံၣ်ဖိဃီဖိန့ၣ်လၢ Russia အကီၢ်, အဃိသတးန့ၣ် တၢ်ဘၢၣ်စၢၤဝဲအံၣ်စရ့လးထံၣ်ဝဲဒၣ်လၢမ့ၢ်တၢ်ခွဲးတၢ်ယာ်လီၤ. ပဒိၣ်တဖုဟဲထီၣ်ပၢတၢ်လၢအသီနာ်က့ တၢ်ဘၣ်ဂီၢ်ဘၣ်ဒွါန့ၣ်တအိၣ်ဒံးဘၣ်. ဒီးတမံၤကဒီးန့ၣ် ပဒိၣ်လၢဟဲထီၣ်ပၢတၢ်တဖုအံၤန့ၣ် အကကဲဒုၣ်ကဲဒါဒီးအံၣ်စရ့တဘူးကၢလိာ်ဘၣ်. အံၣ်စရ့န့ၣ်သ့ၣ်ညါဝဲ မ့ၢ်တၢ်ခွဲးတၢ်ယာ် တၢ်ဂံၢ်တၢ်ဘါစၢ်ဆၢကတီၢ်န့ၣ် ပကဘၣ်မၤစ့ကွံာ်အဝဲသ့ၣ်လီၤ. မ့ၢ်တစ့ဘၣ် အဂံၢ်အဘါမ့ၢ်ဆူၣ်ထီၣ်ကဒါက့ၤဒီးဒုးတပ့ၢ်ဘၣ်. လဲၤသးဒ်သိး Hamas မ့ၢ်ဂ့ၤ, Hezbollah မ့ၢ်ဂ့ၤ, ဒီး Iran အတံၤအသကိးအစုအခီၣ်လၢအအိၣ်လၢတၢ်လီၢ်လၢ Syria ပူၤသ့ၣ်တဖၣ်န့ၣ် ဘၣ်ဖဲအတၢ်ဂံၢ်တၢ်ဘါစၢ်အဃိသတးန့ၣ် အံၣ်စရ့လးတပၢတပျ့ၤဝဲဒၣ်ကဘီယူၤ တဲလီၤပိထံၣ်ဃီန့ၣ် ဟးဂူာ်ဟးဂီၤ ပိၢ်ဖးသးဒီလဲကၠီ ကယဲၢ်သုးကလၢၤတၢ်လီၢ်လၢ Assad အပှၤဆီလီၤဝဲသ့ၣ်တဖၣ် ဒီး Iran အတၢ်လီၢ်တၢ်ကျဲ အပာ်ဂ့ၤကျိဖးတၢ်ကျိဖးဒိၣ်လီၢ်န့ၣ် အံၣ်စရ့လးတပၢထံၣ်န့ၣ် ခံနံၤဒီးခံနၤန့ၣ် လီၤကရဲ ပမ့ၢ်ကွၢ်လၢတၢ်ကစီၣ်န့ၣ် ပိၢ်ဖးသးဒီဟးဂူာ်ဟးဂီၤလဲကၠီဖဲတရ့, ဒီးပဒိၣ်တဖုလၢအထီၣ်ခါအံၤ တတဲတၢ်နီတမံၤဘၣ်, ဟဲထီၣ်တဲတၢ်နီတမံၤဘၣ်. အခီပညီအဲၣ်ဒိးတဲလၢတဘၣ်ဃးဒီးဘၣ် အဒုၣ်အဒါတဖုအံၤန့ၣ်ဖျိးဝံၤလံ. ဒုၣ်ဒါတဖုဖျိးဝံၤ, ဒီးပှၤဟဲမၤထးလီၤန့ၢ်အီၤကန့ၣ်န့ၣ်, ပဒိၣ် Syria ပဒိၣ်လၢအသီတဖုအံၤန့ၣ် အဝဲဒၣ်တၢ်ဘၣ်န့ၢ်အသးတၢ်ဃီ, အခီပညီဘၣ်လၢလူၤစ့ဝံၤ, အံၣ်စရ့လးပၢထံၣ်န့ၣ်, ခီအံၣ်စရ့လးမၤဝဲဒၣ်န့ၣ် မၤဝဲလၢတၢ်ဒီသဒၢအကစၢ်ထံကစၢ်ကီၢ်အဂီၢ်က့ၤ. အဃိသတးန့ၣ် တၢ်စုတၢ်ကဝဲၤကျိချံလၢအဘၣ်တၢ်ပာ်ခူသူၣ်အီၤလၢတၢ်ဖီလာ်မ့ၢ်ဂ့ၤ, တတီၤဒီးတတီၤမ့ၢ်ဂ့ၤန့ၣ်, ပမ့ၢ်တမၤဟးဂီၤဘၣ်န့ၣ်, Hamas မ့ၢ်ဂ့ၤ, Hezbollah မ့ၢ်ဂ့ၤန့ၣ်, အဝဲသ့ၣ်မ့ၢ်လဲၤဟံးန့ၢ်က့ၤဝဲန့ၣ် မုၢ်တနံၤန့ၣ် အဂံၢ်မ့ၢ်အိၣ်ထီၣ်န့ၣ် အိၣ်ဒၣ်ကဒုးပှၤလီၤ. အဃိန့ၣ် အံၣ်စရ့လး တီၢ်လီၤပံာ်မ့ၢ်အူဒီး ကဘၣ်တီၢ်ပံာ်ဝံၤ လၢလၢဆ့ဆ့လီၤ. တီၢ်ဂုၢ်ဒီးကဘၣ်တီၢ်တုၤလၢအသံလီၤ. အဝဲန့ၣ်ဘၣ်ဃးလၢတၢ်စုတၢ်ကဝဲၤ လၢပာ်ဖျါထီၣ်ဝဲဒၣ်လၢအံၣ်စရ့လးမၤဟးဂီၤဝဲလၢ Syria ကီၢ်ပူၤန့ၣ်, မ့မ့ၢ်လၢ nuclear န့ၣ် တပာ်ဃုာ်ဒံးဘၣ်. အံၣ်စရ့လးအသုးခိၣ်ဖးဒိၣ်မ့ၢ်ဂ့ၤနီၤ, Benjamin Netanyahu မ့ၢ်ဂ့ၤ အိၣ်ဒီးတၢ်ရဲၣ်တၢ်ကျဲၤ, တၢ်ကစီၣ်သန့လၢ အံၣ်စရ့လးအကီၢ်န့ၣ် အဝဲပာ်ဖျါထီၣ်ဝဲစ့ၢ်ကီး သုး လၢမူဖးဖီန့ၣ် အံၣ်စရ့လးအသုးလၢကဘီယူၤသ့ၣ်တဖၣ်န့ၣ် ကတီၤသးလၢလၢပှဲၤပှဲၤလံ, ဒီးကမၤဟးဂီၤကွံာ်ဝဲ Iran အ nuclear အလီၢ်တၢ်လီၢ်ကိးတီၤဒဲးလၢ Syria ပူၤတကးဒံးဘၣ်, ကနုာ်ဃီၤဝဲဒၣ်လၢ Iran အကီၢ်ပူၤဒီးကမၤဟးဂီၤကွံာ်ဝဲတၢ် nuclear တၢ်ပာ် nuclear လီၢ်န့ၣ် သ့ၣ်တဖၣ်န့ၣ်ခဲလၢာ်ခဲဆ့ ဘၣ်မတၤဒ်လဲၣ် အဝဲဒၣ်စံးဝဲဒၣ်ဒ်အံၤ nuclear န့ၣ် အိၣ်ဒီးပှၤထံပှၤကီၢ် ဟီၣ်ခိၣ်ဒီဘ့ၣ်အိၣ်တဘျုးဘ့ၣ်ထံကီၢ် ပှၤလၢအိၣ်ဒီး nuclear ဘၣ်ဆၣ်သနာ်က့ အမ့ၢ်အိၣ်ဒီး Iran န့ၣ် ကမ့ၢ်တၢ်လၢအကဲထီၣ်တၢ်လီၤပျံၤလၢဟီၣ်ခိၣ်ဒီတဘ့ၣ်အဂီၢ်, ပှၤတဖုအံၤန့ၣ် ပတဲယလဲၣ် ပှၤတၢ်ဆိကမိၣ်တဒ်သိးပှၤကၢ်ဃၢၤဘၣ်, အအိၣ်ဒီးတၢ်သူၣ်အၢသးအၢ, အဲၣ်ဒိးမၤဟးဂီၤမတၤလဲၣ် မၤလီၤတဒွးဝဲဘၣ်. အဃိသတးန့ၣ် အရူအသဲးအဂ့ၢ်အကျိၤတအိၣ်ဘၣ်. ဒီးဒ်သိးကတုၤလၢတၢ်ပနီၣ်န့ၣ် အဝဲအဲၣ်ဒိးသိမတၤဒ်လဲၣ်န့ၣ် သိဝဲသ့လီၤ. အဃိသတးန့ၣ် ခဲခါအံၤန့ၣ် ကီၢ်တဘျုးဘ့ၣ် Jordan မ့ၢ်ဂ့ၤ Egypt မ့ၢ်ဂ့ၤ အဝဲဟဲထီၣ်ကတိၤဆီၣ်သနံးဝဲဒၣ်အံၣ်စရ့လးလၢ နမၤတၢ်ခါအံၤတဘၣ်ဘၣ်. နသိတၢ်ဆၢကတီၢ်လၢပှၤဂံၢ်စၢ်ဘါစၢ်ဆၢကတီၢ် နလဲၤမၤဟးဂီၤကွံာ်မး တဘၣ်ဘၣ်, တမ့ၢ်ပိာ်ခွါတၢ်မၤဘၣ်. အံၣ်စရ့လးတဆးထီၣ်နၤ, အံၣ်စရ့လးဒွးဝဲဒၣ်လၢတုၤလၢ ခွဲသိၣ်ခွဲပျီဝဲကဘၣ်မၤလီၤတူာ်ကွံာ်လီၤ. မ့ၢ်တမၤဘၣ်ပှၤတဖုအံၤဂုၤထီၣ်ကဒီး ကဟဲခးကဒီးပှၤ, ကမၤကီမၤခဲကဒီးပထံဖိကီၢ်ဖိ, ကဲထီၣ်ကဒီး အံၣ်စရ့လးထံကီၢ်တၢ်လီၤဘၣ်ယိၣ်, အဃိသတးန့ၣ် ကဘၣ်သရဲးကွံာ်တုၤလၢအလၢာ်လီၤ. တအိၣ်ကတီၤဝဲဒၣ်အသးလၢကဘီယူၤ ကလုာ်ကလုာ်သ့ၣ်တဖၣ် လၢကနုာ်ဃီၤလၢ Iran ကီၢ် ကယဲၢ်တၢ်လီၢ်တၢ်ကျဲထံကီၢ်ပှဲၤဘ့ၣ်လဲၣ်လၢ Iran ပာ်ဂ့ၤဃာ် nuclear န့ၣ် အဝဲဒၣ်အံၣ်စရ့လးကမၤဟးဂီၤပိၢ်ဖးသးဒီဝဲခဲလၢာ်ခဲဆ့န့ၣ်လီၤ. အဝဲဒၣ်အံၤမ့ၢ်တၢ်ကစီၣ်လၢ စူထံဆါ live အတၢ်ပာ်ဖျါထီၣ် ဒီးတကးဒံးဘၣ် ခဲခါအံၤန့ၣ် ဘၣ်တၢ်တရၢးကွၢ်ဝဲဒၣ်ဒီးပဲာ်ထံနီၤဖးဝဲလၢတၢ်ကစီၣ်သန့တဘျုးခါလဲၣ်, မ့ၢ်အဆၢကတီၢ်ဖဲ Iran အဂံၢ်အဘါစၢ်လီၤစ့ၢ်ကီး, ဒီးအပှၤဘၣ်မတၤလဲၣ် စုစ့ၣ်စုထွဲလၢမၢအီၣ်ဝဲမၢဝဲတၢ် ဟဲမၤပြူထီၣ်ဟဲမၤသံ, ဟဲနုာ်လီၤလၢအံၣ်စရ့လးကီၢ်ဒီးဖီၣ်က့ၤဖီၣ်ပှၤကညီ ဖဲန့ၣ်တဒူၣ်န့ၣ် ဒီးဒုးတၢ်ဒီးအံၣ်စရ့လးတဒူၣ်န့ၣ် အဝဲဒၣ်မ့ၢ်ဒၣ် Iran စိာ်ကိးဝဲအ พันธมิตร အဒီပုၢ်ဒီဝဲၢ်အသိၣ်အယၢၤ လၢမၢအီၣ်ဝဲကဲစုထံခီၣ်ထံးဒီးဆီၣ်ထွဲမၤစၢၤဝဲသ့ၣ်တဖၣ် အတၢ်ဂံၢ်တၢ်ဘါစၢ်ခဲလၢာ်အဃိသတးန့ၣ် အံၣ်စရ့လးကွၢ်ဝဲလၢမ့ၢ်တၢ်ခွဲးတၢ်ယာ်တဘျီညါလၢက သရဲးကွံာ်ဧါ, ဒ်သိးလၢဟူးထီၣ်က့ၤသုတန့ၢ်လၢၤဒၣ်ဝဲတဂ့ၤ. အဝဲဒၣ်န့ၣ်မ့ၢ်အံၣ်စရ့လးအတၢ်မၤတခါအံၤ ပှၤကၢ်ဃၢၤတဲနာ်က့အီၤ အဝဲတဆးထီၣ်နၢ်ဘၣ်. တၢ်ကစီၣ်သန့ ပဲာ်ထံနီၤဖးဝဲတဲဝဲဒၣ် ဘၣ်သ့ၣ်သ့ၣ်ကဒိးန့ၢ်ဘၣ်တၢ်ဆီၣ်ထွဲလၢ Donald Trump သ့ မ့ၢ်ဒိးန့ၢ်တၢ်ဆီၣ်ထွဲလၢ Donald Trump န့ၣ် Netanyahu ဒီးအသးဆူၣ်တ့ၢ်လီၤဝဲဒၣ်န့ၣ်. ဘၣ်မနုၤလဲၣ် လၢအပူၤကွံာ် Trump န့ၣ် ကတိၤဝဲဒၣ်လၢတၢ်ဟးအိၣ်သကိးထံဖိကီၢ်ဖိလံ တဲဝဲဒၣ်လၢတၢ်လၢပကဘၣ်မၤန့ၣ် မ့ၢ်ဝဲဒၣ် မၤဟးဂီၤကွံာ် Iran အ nuclear အသန့ခဲလၢာ်ခဲဆ့. Trump တဲဝဲဒီး အံၣ်စရ့လးအတၢ်စးထီၣ်သး တဲဖျါတဲဆိပာ်စၢၤဝဲတဘျီညါအံၤန့ၣ် တၢ်တရၢးကွၢ်ကမ့ၢ်ဘၣ်ဖုးတၢ်ဂံၢ်တၢ်ဘါဟဲလၢ Trump တကပၤ, ကပာ်ဘၣ်ဘၣ်ပာ်စ့ၢ်ကီးမ့ၢ်နီၤ. ဒီး Trump န့ၣ်တဲဝဲဒၣ် nuclear အိၣ်ဒီးပှၤကၢ်ဃၢၤန့ၣ် တၢ်ဘၣ်ယိၣ်တအိၣ်ဘၣ်, မ့ၢ်အိၣ်ဒီး Iran ဒီး နာ်အီၤတသ့ဘၣ်ပှၤတဖု တဲဝဲဒၣ် Trump န့ၣ်ကတိၤဝဲဒၣ်ဒ်န့ၣ်. ဒီးအံၣ်စရ့လးမ့ၢ်ဟူးထီၣ်တဘျီဃီန့ၣ် နဆိကမိၣ်ပျးကွၢ်နီၤ, တမ့ၢ် Iran ကအိၣ်ခိးသဂၢၢ်လီၤ, အိၣ်ခိးတူၢ်လိာ်ဃိဒိတအိၣ်ခိးဝဲဘၣ်. Iran နာ်က့ ဖဲတၢ်ဂံၢ်တၢ်ဘါအိၣ်ဒီး အဝဲကဘၣ်ခးကဘၣ်ဖီၣ်ဆၢကဘၣ်ဒုးယ့လီၤ. အဝဲန့ၣ်တၢ်ဒုးန့ၣ် ကကိၢ်လိာ်ထီၣ်ကဒီး တမီၢ်လဲၣ်ဒုးတသ့ၣ်ညါဘၣ်. ကီၢ်လၢလၢအပူၤကွံာ်န့ၣ် အဝဲဒၣ် Trump န့ၣ် အဝဲကတိၤသကိးတၢ်ဒီး Putin က့ၤ, ဒီး Zelensky က့ၤ, အဝဲဒၣ်မ့ၢ်တၢ်ပတုာ်ဝဲတၢ်ခး တကၠိတလီၢ်, တၢ်ဂၢၢ်တၢ်ကျၢၤတၢ်ကတိၤသကိးလၢအလီၤတံၢ်လီၤဆဲးတအိၣ်ဒံးဘၣ်. ဒီးတမံၤကဒီးန့ၣ် Putin အတၢ်ပာ်ဖျါထီၣ်ဝဲဒၣ် missile တကလုာ် လၢအကိးဝဲဒၣ်လၢ Oreshnik တခါန့ၣ် Oreshnik တၢ်စုကဝဲၤတခါလၢအလဲၤတၢ်ချ့နီၣ်န့ၣ်မ့ၢ်ဒံး အကလုၢ်သီၣ်, ဒီးလဲၤတၢ်ယံၤ, Putin ဟ့ၣ်လီၤတၢ်ကလုၢ်ခးဃီၤဝဲဒၣ်လၢ Ukraine န့ၣ် အီၣ်ပတြၢၤဒီး ကၠီညါလီၤဝဲဒၣ်အဝဲဒၣ်ထံဆး အဂံၢ်အဘါ အတၢ်စိာ်တၢ်ကမီၤဒုးလၢပှဲၤလီၤ. ပမ့ၢ်အိၣ်ဒီး Oreshnik ခါဆူညါန့ၣ် တလိၣ်လၢ nuclear ဘၣ် တဲဝဲဒၣ် တလိၣ် nuclear လၢၤဘၣ် ဘၣ်မတၤလဲၣ် အတၢ်ဂံၢ်တၢ်ဘါန့ၣ် တလီၤဆီလိာ်သးဘၣ် ဒီးအလဲၤတၢ်ယံၤ ဒီးကအဲၣ်ဒိးတဲဝဲဒၣ်လၢ တၢ်စုၣ်တၢ်ပျၢ်လၢကအိၣ်လီၤတဲာ်က့ၤ ဒီးကဘၣ်ထံးဘၣ်ဒိက့ၤ န့ဆၢၣ်တၢ်ဘၣ်တ့ဒီးတၢ်အသးသမူသ့ၣ်တဖၣ်န့ၣ် ကကိညါနီၢ် nuclear တစဲး ဘၣ်ဆၣ် အဂံၢ်ဆူၣ်ဘါဆူၣ်လၢကသ့ဃၢၤကွံာ်တၢ်ကမၤဟးဂီၤတၢ်န့ၣ် တလီၤဆီဒီး nuclear ဘၣ်န့ၣ်လီၤ. အဝဲမ့ၢ်တၢ်ကတိၤတခါဒီးလၢ Putin ကတိၤဝဲ မ့မ့ၢ် Putin ဒီး ပကတဲ ဒီး Trump တၢ်ဒ်လဲၣ်ဒ် အဝဲသ့ၣ်တလိၣ်လၢကမၤတၢ်တမံၤမံၤ အဝဲသ့ၣ်ကတိၤလိာ်သးသ့နီၤ. ဒီးမ့ၢ်စးထီၣ်ဝဲတၢ်ဂ့ၢ်တၢ်ကျိၤ မ့ၢ်စးထီၣ်သးကါအံၤ ကၠီၣ်တဲၣ်သိတၢ်ကတိၤ မဟါအနၢ် ထံကီၢ်လၢအိၣ်ဒီးအတၢ်စိတၢ်ကမီၤ သၢဘ့ၣ်အတၢ်ဟူးတၢ်ဂဲၤ အမဲရကၤ, အံၣ်စရ့လး, Russia ကိးမးလၢ မဟါအနၢ် ကနၣ်ပၠးကွၢ်နီၤ အတၢ်ပညိၣ်တၢ်ရဲၣ်တၢ်ကျဲၤလၢ ကဒုးဆူၣ်ထီၣ်တၢ်ဒုး မ့ၢ်ကပတုာ်တၢ်ဒုးလဲၣ်. မ့တမ့ၢ်ဘၣ်ကအိၣ်ဒီးတၢ်အၢၣ်လီၤအဖီခိၣ်ဒ်လဲၣ် တၢ်ဂ့ၢ်တၢ်ကျိၤ အဝဲကဘၣ်ဘျးဃုာ်လိာ်သးတုၤလၢ Ukraine အဟီၣ်ကဝီၤလီၢ်ခဲလၢာ်ခဲဆ့ တဘၣ်တၢ်ကတိၤလီၤတံၢ်အီၤလၢ ကဟ့ၣ်နီၤဝဲ Russia ကဃ့ဆံးအါဆံးစှၤဒံးဘၣ်. တၢ်ကစီၣ်ခါအံၤ အဝဲကၠီဃုာ်လိာ်သး နီၢ်ကီၢ်ကၢ်န့ၣ် ယကတဲတခါလၢ အံၣ်စရ့လးကမၤဟးဂီၤဝံၤ Iran ကကွၢ်ပၠးဝဲ Iran အတၢ်ကတိၤန့ၣ် ကသီၣ်ထီၣ်ကဖျါထီၣ်တနံၤညါတၢ်ကစီၣ်ထီဒါဃီ ဒီးခဲမုၢ်ဆ့ၣ်အခဲမဟါ Iran ကီၢ်ခိၣ်ကဟးထီၣ်ကတိၤတၢ်မတၤဒုးက့လဲၣ်န့ၣ် တၢ်ကစီၣ်န့ၣ် ကဘၣ်တၢ်ပာ်ဖျါထီၣ်ဒၣ်တၢ်န့ၣ်လီၤ. တုၤလၢအံၣ်စရ့လး အိၣ်ဒီးတၢ်ပာ်ပနီၣ်လီၤတံၢ်လီၤဆဲး တမီၢ်ခီၣ်အံၤဘီန့ၣ် အတမၤဘၣ်တအိၣ်ဘၣ်မၤဝဲ ဒီးကခးဝ့ၢ်ဖဲလဲၣ်တဖျၢၣ်လဲၣ် မၢပှၤစံၣ်ထီၣ်ကွံာ်ဆိဒီး အဝဲတဲဆိဝဲ ဒီးခးဒီးခးတပှၢ်တၢၢ်ခးမုၢ်ခးနီၤ တမၤခူသူၣ်ခူလံာ်တၢ်ဒ်သိးပှၤပျံၤတၢ်ဖိ ဒ်သိးပှၤ Hamas ပှၤ Hezbollah ဘၣ်နီၤ တမၤခူသူၣ်တၢ်ဘၣ်. အဃိသတးန့ၣ် ပမ့ၢ်တၢ်ဟူးတၢ်ဂဲၤဒီးလၢ တၢ်ဒုးတၢ်ယၤအကစီၣ်လၢထံချၢကီၢ်ချၢ လၢအဘၣ်ဃး အံၣ်စရ့လး လၢအပူၤကွံာ်န့ၣ် အပတီၢ်ခီဒုးတထီၣ်တမီၣ်အံၤဘၣ် ခါခါအံၤန့ၣ် အံၣ်စရ့လးဒီး Iran ကဒီး တၢ်ဘၣ်တၢ်ဃုသ့ၣ်ညါအီၤခဲလၢာ်ခဲဆ့န့ၣ် ပှၤ Hamas မ့ၢ်ဂ့ၤ ပှၤ Hezbollah မ့ၢ်ဂ့ၤန့ၣ် မ့ၢ်ဝဲဒၣ် Iran အတၢ်ဆီၣ်ထွဲမၤစၢၤ မ့ၢ်ဝဲဒၣ် Iran အတၢ်ကူၣ်ထီၣ်ဖးလီၤ ခဲလၢာ်ခဲဆ့န့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီမၤန့ၢ်အီၣ်ကဲပူၤဒုၣ်ပူၤဒါ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.